ဟဲဂီၤလၢက့ၤကွၢ်ဒဲးနီၤ, တနံၤညါအံၤန့ၣ် ကဲဝဲပကၠီသးကျၢၤအ birthday အဃိန့ၣ် ပှၤဘါယွၤဝံၤလံ, ပဘါယွၤဝံၤလံ ပကအိးပယီၤလီၤမးနီၤ, ကွၢ်စၢၤဝဲ ပကဖီမနုၤလဲၣ်. ကွၢ်စၢၤဝဲနီၤ, ဖီမနုၤလဲၣ်. Wow, sukiyaki ဧါတက့ၢ်. ဟဲစံးဘျုးကစၢ်ယွၤ, ပၢ်စံးကစၢ်ယွၤ, စံးဘျုးက့ၤနၤလၢသးဒီဖျၢၣ်လီၤ. ပသ့ၣ်ညါလၢနအဲၣ်ပှၤလီၤဒ်အံၤအသိး, ပဒိးန့ၢ်ဘၣ်သးတၢ်မူ အဲၣ်ဒိးဆိကမိၣ်ဆိၣ်ဂဲၤအီၤ, တုၤကတုၤဘၣ်လၢတမဲာ်ညါခီၣ်ထံးဒီးသးခုဘၣ်ဒီးနၤဒီးနကလုာ်ကန့ၢ်သ့န့ၣ်တက့ၢ်. နကလုၢ်ကထါမ့ၢ်ဒိၣ်မ့ၢ်ယိာ်ဘၣ်ဆၣ်နာ်က့ဒီး ပျဲသးစီဆှံမၤပှဲၤက့ၤပှၤ, လၢပသ့ၣ်စံးဆၢအိၣ်ဝဲဒီးပှ့ၤကလံၤသ့ၣ်တဖၣ်န့ၣ်လီၤ. မုၢ်ဆါန့ၣ်လီၤတဲာ်တိၢ်နီတဘျီဘၣ်, အဃိဒီးသးခုဒိၣ်မး မၤစၢၤလၢပအီနဘျုးဒီးပကအိၣ်ဒီးတၢ်သူၣ်ဘၣ်တၢ်သးစၢ်တၢ်ဂံၢ်တၢ်ဘါ, ဒီးမ့ၢ်ဖိခွါလၢသ့ၣ်ညါဆၢနၤဒီးမိၢ်မၤလၤမၤကပီၤဒီးနၤ, လၢပတၢ်မူခါဆူညါတဂၤလၢပလီၢ်ပသနၢၣ်န့ၣ်တက့ၢ်. ပၢ်ဧၢ, ဂၤလီၤက့ၤနတၢ်ဆိၣ်ဂ့ၤ 29 ဝီတၢ်လဲၤဒီးဆူ 30 ဝီတၢ်လဲၤ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်ဆူၣ်ဘါဆူၣ် ပှဲၤဒီးတၢ်စိတၢ်ကမီၤတၢ်လၤတၢ်ကပီၤ တၢ်သူၣ်မံသးမုာ် ကဘၣ်ဘျုးဘၣ်ဆိၣ်ဂ့ၤ လၢနီၢ်ခိနီၢ်သးအိၣ်ဒီးအီၤ အိၣ်ဒီးအသရၣ် တၢ်ဘျုးတၢ်ဖှိၣ်ဒီးဆိၣ်ဂ့ၤဆိၣ်ဝါ, မ်ယွၤဆိၣ်ဂ့ၤနၤ ဒီးကွၢ်နၤလၢတၢ်ဖံးတၢ်မၤဒီးတၢ်ဖံးတၢ်မၤ, အဝဲပှဲၤဂၤအိၣ်ဆူၣ်အိၣ်ချ့ တၢ်ညီ တၢ်သးဟု ဝါဒိၣ်, ဂီၤလၢအဂ့ၤ, ယွၤဆိၣ်ဂ့ၤနၤ, ယွၤကၢ်က့ၤနၤနီၤ, ယွၤဒုးသးခုနၤလၢနံၤအိၣ်ဖျဲၣ်, နံၤအိၣ်ဖျဲၣ်စိၤတၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါ တၢ်ကုၢ်အီၣ်ပှဲၤ, တၢ်သူၣ်မံသးမုာ် တၢ်ဂံၢ်ဆူၣ်ဘါဆူၣ် တၢ်လၤတၢ်ကပီၤနီၤ, ဒီးပှၤလၢဘၣ်ထွဲဒီးနၤခဲလၢာ်, မ်ယွၤမၤလၢပှဲၤနတၢ်တိာ်တၢ်မုၢ်လၢ်နီၤ, အဘျုး အဘျုးလီၤနီၤ, မ်နအိၣ်ဆူၣ်အိၣ်ချ့ လၢနတၢ်ဖံးလိမၤဒိးအပူၤ, ပှဲၤဂံၢ်ပှဲၤဘါ, ဆိၣ်ဝါလၢယွၤလၢနတၢ်ဖံးတၢ်မၤအပူၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်နၤလီၤသရၣ်. အိၣ်ဒီးဘၣ်ကစၢ်ယွၤကျဲဒဲးနၤ, ထီဘိစးထီၣ်လၢ 2022 အနံၣ်, မ်ကစၢ်ယွၤကဆိၣ်ဂ့ၤဆိၣ်ဝါနၤ, ကမၤပှဲၤနတၢ်လိၣ်ဘၣ်ခဲလၢာ်. ဂီၤလၢအဂ့ၤနီၤ, မ်နံၤအိၣ်ဖျဲၣ်ကစၢ်ဂ့ၤနၤ, နကဘၣ်မုာ်ဘၣ်ခုၣ်, တၢ်ဘျုးနီၤ. ကလံၤခွါဧၢ, ဆိၣ်ဂ့ၤဆိၣ်ဝါနၤလီၤ လၢတၢ်ဖံးလိမၤလိအပူၤ, ဒ်နအိၣ်ဒီးတၢ်တိာ်တၢ်မုၢ်လၢ်အသိးန့ၣ် မ်ကလၢထီၣ်ပှဲၤထီၣ်, မုၢ်တနံၤဒီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, လၢဘီမုၢ်တၢ်သးခုကစီၣ်အဂီၢ်, လၢတၢ်ဆၢဂ့ၤနၤလီၤနီၤ, တၢ်ဘျုးလီၤ. Happy birthday, မ်ယွၤဆိၣ်ဂ့ၤနၤ. ဖိခွါဧၢ, ပဘါန့ၢ်နယွၤဝံၤလံ, ယဆၢမုၢ်လၢ်လၢယွၤကဆိၣ်ဂ့ၤဆိၣ်ဝါနၤ, ယွၤကလဲၤတၢ်ဒီးနၤ, ဃုာ်ဒီးသရၣ်ဒိၣ်သမါထီ, ဃုာ်ဒီးဖုဝဲၢ်ဖိမုၣ်ခွါ ကိးဒံကိးလၢဂၤဒဲး, မ့ၢ်ဘၣ်တၢ်ဆၢဂ့ၤဆၢဝါ ဒီးဘၣ်ထွဲလိာ်သးဒ်ဖုမုၣ်ဒိၣ်ဒီးမိၢ်ဒီးပၢ်ကိးဂၤဒဲး, ယွၤကဆိၣ်ဂ့ၤဆိၣ်ဝါ, ယွၤကတိာ်, ဒီးယွၤကမၤဆိၣ်ဂ့ၤမၤလၢပှဲၤန့ၢ်က့ၤတၢ်တိာ်တၢ်မုၢ်လၢ်ကိးမံၤဒဲး, မ့ၢ်ဘၣ်တၢ်ဆၢဂ့ၤဆၢဝါ, တၢ်ဘျုး. ကၠီ န birthday နအီသဘျုးအါ နအီမဲာ်သူ, အီအါဒီးမ့ၤ ဘီဒီးကဲးမ့မ့ၢ်အိၣ်ထဲ နဃံလဲလဲ နဲဒုးဒုး, ကၠိချ့ မဲာ်ဝါဒီးကဲး ယလီၤဂာ်ပှၤနိၣ်ပာ်ပူလံဒီး ယွၤဆိၣ်ဂ့ၤပကီၢ်သူလ့ၤ န့ၣ်ဂၤတဲဝဲဒၣ် တၢ်ဘျုးလီၤ သရၣ်ဖးဒိၣ် သရၣ်သးကျၢၤ ယွၤကဆိၣ်ဂ့ၤဆိၣ်ဝါနၤ ဒီးဃုာ်ဒီးပှၤလၢ ဘၣ်ထွဲဒီးနၤတဂၤန့ၣ်မး နက မုၢ်တနံၤန့ၣ် နကမၤသူၣ်မံသးမုာ်အီၤ နကဟူဖီၣ်ဃာ်အီၤ နကအဲၣ်အီၤကွံအီၤ နကယူးယီၣ်ပာ်ကဲအီၤ ဖဲလၢလီၤဒ့လီၤတီၤအခါန့ၣ် နကတိစၢၤမၤစၢၤအီၤနီၤ. အဝဲန့ၣ် ပမ့ၢ်ပတၢ်ဟ့ၣ်ဂံၢ်ဘါနၤ မ့ၢ်ပတၢ်ဆၢဂ့ၤဆၢဝါနၤလီၤ. ပနာ်သပှၢ်ကတၢၢ်န့ၣ် ကကဲထီၣ်လိၣ်ထီၣ်သပှၢ်ကတၢၢ်လီၤ. လၢတၢ်ဖံးလိမၤဒိးပူၤ နကပူၤဖျဲးဒီးတၢ်ကီတၢ်ခဲ နကပူၤဖျဲးဒီး မုၣ်ကီၤလံၢ်တၢ်ကွဲးန့ၢ်လွဲန့ၢ် တၢ်မနီၣ်ကဒါဒါတဂ့ၤ တဲနၤယဲလီၤ တၢ်ဘျုးနီၤ. သးကျၢၤဧၢ, နၤလၢ ကစၢ်ယွၤသူနၤလၢနတၢ်အိၣ်မူ တၢ်မၤလိမၤဒိး ဖဲမုၢ်လၢ်လၢနကမၤလိတုၤလၢပတီၢ်ထီၣ်ဘးဒီး ဃုထံၣ်န့ၢ်က့ၤ ပှၤလၢနအဲၣ်ဘၣ်အီၤတဂၤ, ပှဲၤဒီးတၢ်သူၣ်မံသးမုာ် လၢတၢ်ကမူၤလံၤမံၤ, နကမၤလၢပှဲၤ ကစၢ်ယွၤအတၢ်ဖံးတၢ်မၤ, ဒီးပှၤတဝၢအတၢ်ဖံးတၢ်မၤလၢနတၢ်အိၣ်မူ, မ့ၢ်ဝဲဒၣ်နဖု အတၢ်ဆၢဂ့ၤဆၢဝါန့ၣ်လီၤ. Happy birthday. Happy birthday ယွၤဆိၣ်ဂ့ၤတၢ်ကျၢၤ, ယွၤကလဲၤတၢ်လၢနၤထီဘိလီၤ. တၢ်ဘျုး ယွၤဆိၣ်ဂ့ၤ, အိၣ်ဆူၣ်အိၣ်ချ့, သူၣ်ဖှံသးညီ, မ့ၢ်နမိၢ်အတၢ်ဆၢဂ့ၤဆၢဝါနၤ, လၢနနံၣ်အိၣ်ဖျဲၣ်. Happy birthday သရၣ် ယွၤဆိၣ်ဂ့ၤနၤ. မ့ၢ်မၤသးအီၣ်ယၤ မၤသးအီၣ်ဟဲက့ၤ, ဒ်အီၣ်ခဲနုာ်ကကး, ဖဲဝဲကးပျံၤ, Happy birthday ယွၤအိၣ်ဆူၣ်အိၣ်ချ့, မၤညီကဲ, သူၣ်ခုသးခု, အိၣ်မုာ်, တၢ်တရၢမုၢ်ခဲလၢာ် ကစၢ်ကမၤလၢပှဲၤန့ၣ်နၤ. ဖိဒိၣ်ခွါသးကျၢၤ ညီညါဆၢဂ့ၤနၤနီၤ, လၢန birthday တနံၤညါအံၤ နကပှဲၤပှဲၤဘၣ်အိၣ်ဆူၣ်အိၣ်ချ့အိၣ်ဂံၢ်ဘါလၢကစၢ်အပူၤ, ပူၤဖျဲးဒီးတၢ်ကီတၢ်ခဲတၢ်တတၢတနါ မုၣ်ကီၤလံၢ်တၢ်လ့တၢ်ပစီ, မ့ၢ်ယတၢ်ဆၢဂ့ၤဘၣ်နၤလၢဂီၤဒီးဆၢကတီၢ်နၤဝဲလီၤ. တၢ်ဘျုးလီၤဂီၤလၢအဂ့ၤ. တၢ်ဘျုးကၠီ, Happy birthday, God bless you. ယွၤဆိၣ်ဂ့ၤနၤ, ယွၤအိၣ်ဒီးနၤ, ယွၤကဆိၣ်ဂ့ၤနၤ မၤလၢပှဲၤနတၢ်ခဲလၢာ်. ဒီးဖိဂ့ၢ်ဒီးလဲၤချ့ဘၣ်လဲၣ်, နဟဲဒိးကးလံသီတခွါဟီ, အမ့ၢ်ကၠိ အမ့ၢ်ကၠိ, အဘဲ Everybody, God bless you. I love you. လၢတဲနီတမံၤ, မ့ၢ်တဲ, အီၣ်ဝံၤအီၣ်မ့ၤဝံၤမးတဲ, ဘၣ်တဲအီၤတဲအဂ့ၤဒိၣ်လီၤ, တဲအီၤတဲဝဲတဘၣ်, ဖိဂ့ၢ် နအီၣ်ဘဲယၤ, န birthday အီၣ် စူးက့ၤယၤက့ၤဘဲ, ဘၣ်ဒိဆါန့ၣ်က့ၤအီၣ်ဘၣ်, ဘၣ်ဒိဆါလၢနတဲက့ၤအီၣ်ဘၣ်အံၤ သးကယုၢ်ဘၣ်နၤဖးဒိၣ်ယထံလီၤ, ဘၣ်ဆ့လၢနကဲက့ၤလဲၣ်န့ၣ်, ဘၣ်ဆ့နကဒုးအီၣ်ပှၤထီၣ်ညါလဲၣ်န့ၣ် ကွၢ်လီၤနကျဲလၢ 29 နံၣ်နီၤ, 30 ဘၣ်နဘၣ်ဒုးအီၣ်ညါ, ယံာ်ယံာ်ဘၣ်ယတဲနၤညါမဲာ်ဒိၣ်လီၤ အီၣ်ထီၣ်ညါန့ၣ်လီၤ. စီၤလါမၤဘုဘုလီၤနီၤအံၤ, နအံၤပှဲၤခွါလံလဲၣ်, ခံခွါတခွါနီၤ. Hello. Happy birthday. Happy birthday. God bless you. တဲနၤတၢ်ဖုပှၢ်နီၤ နမၤကမၣ်တၢ်လံ. Happy birthday. Happy birthday to you. ယွၤဆိၣ်ဂ့ၤ ကၠီသးကျဲၤ ဟံၣ်ဖိဃီဖိ. Happy birthday ကၠီသရၣ်သးကျဲၤ, ကစၢ်ယွၤကဆိၣ်ဂ့ၤနၤ, May God bless you always. Thank you. Happy birthday ကၠီသရၣ်သးကျဲၤ, God bless you all. Happy birthday. Happy birthday. God bless you. ယွၤကဆိၣ်ဂ့ၤနၤလၢနတၢ်အိၣ်မူ ခါဆူမဲာ်ညါ. ကၠီသးကျဲၤနီၤ ခဲခဲအံၤန့ၣ် ကဲ ပဝဲလၢဟဲလၢန birthday ဖဲဘၣ်န့ၣ် ပဆၢဂ့ၤနၤဝံၤလံ. ပကမၤကတၢၢ်ဒၣ်မူဖဲလဲၣ်လီၤနီၤ.